ဟါလီၤဟိဧါ, အိၣ်ခိးဒံးနီၤ. အဝဲ ယကဘှါစ့န့ၢ်သုဝဲဒၣ် တၢ်ဂ့ၢ်ကီအသီတခါမ့ၢ်နီၤ. အဝဲန့ၣ် ပှၤလၢတသ့ၣ်ညါဘၣ် ဒီးပှၤလၢတကျၢၤဒံးဘၣ်ဟီဒီး ပကဒုးကျၢၤသိးမ့ၢ်နီၤ. အဝဲ ခီဖျိလၢတသ့ၣ်ညါဘၣ်အဃိဒီး ပဘၣ်ရှင်းပြဝဲဒၣ်တၢ်အိၣ်သးနီၤ. အဝဲ ယကတဲပၠးန့ၢ်သုဝဲဒၣ် တၢ်အိၣ်သးတစဲးဖိ, ဒီး ယတဟါညါအံၤ ဆိကမိၣ်ယတၢ်တဲဟီတအိၣ်အါဘၣ်ဒံးဧါ. တဟါညါအံၤ ယသကိးဖိတဂၤတဲယၤ, တိတဲဂၤဒီး နသးဖးပှၢ်လံဒီး ဘၣ်မနုၤအဃိလၢ နတဟံးဖိဟံးမါဘၣ်လဲၣ်န့ၣ်, တၢ်လၢ အဝဲသ့ၣ်တသ့ၣ်ညါဘၣ်ဒီးအိၣ်စ့ၢ်ကီးလီၤမ့ၢ်နီၤ. ဒီပုၢ်ဝဲၢ်ဧၢ, သုအိၣ်ဘၣ်လၢကီၢ်ကၠီၣ်တဲၣ် ယိၤကီၢ်န့ၣ် လၢကီၢ်ပယီၤသ့ၣ်တဖၣ် သုတဲသုဖိသုမါန့ၣ်န့ၢ်ဒံး, ကနၣ်, ဖဲလၢယကစံးပၠးသုအဆၢကတီၢ်န့ၣ် တဲအါတဲစှၤသးနီတဂၤတဂ့ၤ. ပှၤမနုၤအဃိန့ၣ် ပှၤတဒူၣ်အံၤ မ့ၢ်ယန့ၢ်လၢယမါဘီအံၤ ယန့ၢ်အီၤတသ့သ့ဘၣ်. တၢ်လၢတၢ်ဘျၢန့ၣ် ပမ့ၢ်တသ့ၣ်ညါဘၣ်ဟီဒီး အီၣ်အူသူၣ်ဒီးကတိၤဆိကမိၣ်နီၤ. တၢ်လၢနကဟံးနမါန့ၣ် တၢ်လၢကလီၤဝါကီၢ်အံၤန့ၣ် နဘၣ်သ့ၣ်ညါတၢ်ဘျၢသ့ၣ်တဖၣ်ခဲလၢာ်လီၤ, မ့ၢ်ဧါ. ကနၣ်, နဟံးနမါသ့, နကဘၣ်အိၣ်မူနမါတသ့ဘၣ်လီၤ. နဘၣ်အိၣ်မူဒီးနမါန့ၣ် သ့သ့ဒီးဘၣ်ဘၣ်လီၤ. သုတသ့ၣ်ညါဘၣ်. ယကတဲပၠးသု, ပှၤလၢအတသ့ၣ်ညါတၢ်ဘျၢသဲစးဘၣ်ဒီး ပှၤလၢတသ့ၣ်ညါတၢ်ဂ့ၢ်တၢ်ကျိၤဘၣ်ဟီဒီးန့ၣ် ပှၤဆိကမိၣ်လၢတၢ်အမုာ်တၢ်အဘီၣ်, ဆိကမိၣ်ဝဲဒၣ်လၢတၢ်အညီလံနီၤ လၢအဂီၢ်. ကနၣ်, နန့ၢ်နမါနသ့, နာ်က့နဘၣ်မၤ, နဘၣ်အိၣ်မူ, နဘၣ်အိၣ်မူတၢ်အိၣ်မူ ဒ်သိးဒီးနမါတၢ်ဘၣ်သးလီၤယီၤ. နအိၣ်မူဒီးနမါတၢ်ဘၣ်သးမ့ၢ်တအိၣ်ဘၣ်ဒီး နၤဒ်နဆဲးကွံာ်ဘၣ်က့ၤလၢကျဲကပၤန့ၣ်, အဝဲန့ၣ် ယကတဲ, ယကစံးပၠးသုမး, ဒ်သိးလၢသုကနၢ်ပၢၢ်အါထီၣ်ဝဲဒၣ် တၢ်လၢတၢ်ဟံးဖိဟံးမါအဂ့ၢ်န့ၣ်, တၢန့ၣ် ယကစံးပၠး, တၢန့ၣ် နဟံးနမါသ့, ဘၣ်ဆၣ်နာ်က့န့ၣ် နထိနတီၢ်နဖိနမါတသ့ဘၣ်. အဒိ, နမါအဲၣ်ဘၢနၤလၢဟံၣ်ပူၤဒီးပိာ်ခွါ, နက့ၤထီၣ်အီၤတန့ၢ်ဘၣ်, နကဘၣ်ယူၢ်ဒီးလီၤ, မ့ၢ်ဧါ. နီၣ်ဂံၢ်ခံ, အန့ၣ်တခါ, ဝဲန့ၣ်န့ၣ် နလဲၤအဲၣ်ဘၢနမါ, နမါကိးန့ၢ်ပၠးဒီးပလံး, မ့ၢ်ဧါ. နမါမ့ၢ်အဲၣ်ဘၢနၤဒီးပိာ်ခွါ, အဝဲ နလဲၤတဲအါဒီးတန့ၢ်ဘၣ်, နဘၣ်စံၣ်လံပူၤဒီး, နဟဲက့ၤတုၤလံပူၤဘၣ်ဆၣ်နာ်က့န့ၣ် နထံၣ်ဒံး, နတဲအါဒီးအီၤတသ့ဘၣ်, နဘၣ်စံၣ်ဒီးတစံၣ်ဒီးလီၤ, နဘၣ်ဟးလီၤလံပူၤ နဘၣ်ဟးလီၤလီၤလီၤ, နတဲအါဒီးတန့ၢ်ဘၣ်, no. အန့ၣ် တၢ်လၢပိာ်ခွါန့ၣ် အတၢ်ခွဲးတၢ်ယာ်တအိၣ်လၢ ကဘၣ်တဲဝဲဒၣ်အမါန့ၣ် လ့တက့ၤတအိၣ်ဘၣ်. ပိာ်ခွါန့ၣ် တၢ်ခွဲးတၢ်ယာ်တအိၣ်ဘၣ်, တၢ်လၢကလီၤဝါကီၢ်တဘ့ၣ်န့ၣ်န့ၣ် သုဘၣ်သ့ၣ်ညါတၢ်ဘျၢယီၤ. နဟဲဒ်က့ၤကသိၣ်လိပၠးသု, အအံၤ မ့ၢ်ဝဲလၢပဟံးပမါလဲၤလိာ်, မ့ၢ်လၢပဟံးပမါလဲၤလိာ် တၢ်သိၣ်တၢ်သီ နတသ့ၣ်ညါခီပညီ, နမါအဲၣ်ဘၢနၤမ့ၢ်ဧါ, ယကတဲနၤ, နမါအဲၣ်ဘၢနၤမ့ၢ်, နမါအဲၣ်ဘၢနၤနက့ၤထံၣ်မ့ၢ်ဧါ, နကလဲၤထိအတီၢ်တသ့ဘၣ်. လၢတထံၣ်ခီန့ၣ် နၤန့ၣ်ပှၤစၢၤလၢထီဘိန့ၣ်, နၢ်ဟူဧါ. အဃိန့ၣ်ကနၣ်, နမါန့ၣ် အအဲၣ်ဘၢနၤလံ, နက့ၤထံၣ်လံပူၤလံ, နလဲၤတဲအီၤတန့ၢ်ဘၣ်. နဘၣ်ကွၢ်ဒိးယါန့ၣ်လီၤ. နၤန့ၣ် နဘၣ်စံၣ်လီၤလီၤ, နဘၣ်ဟးလီၤဝံၤလံ ဟံၣ်တဖုနၢ်ပူၤလီၤ. အဃိန့ၣ်ကနၣ်, တၢ်လၢအမဲရကၤန့ၣ်, တၢ်လၢပိာ်ခွါန့ၣ် အတၢ်ခွဲးတၢ်ယာ်တအိၣ်ဘၣ်. အိၣ်လၢပိာ်မုၣ်လီၤ, ပိာ်မုၣ်န့ၣ် တၢ်ခွဲးတၢ်ယာ်န့ၣ်အါမး, နသုတသ့ၣ်ညါဘၣ်. အဃိန့ၣ် အယသကိးမ့ၢ်ယဟံးယမါလဲၤလိာ်, တၢ်လၢကဘၣ်နၢ်ပၢၢ်ဝဲဒၣ်န့ၣ် အအိၣ်ဝဲဒၣ်တၢ်ဘျၢသ့ၣ်တဖၣ်, ပှၤလၢတသ့ၣ်ညါဘၣ်ဒီး ဝံၤဝဲန့ၣ်, မ့ၢ်ဧါ. အဃိန့ၣ် တဲသု, တဲတဂ့ၤ, ဖဲလၢနလဲၤဆံးဆါလၢကျဲ လၢ နဟံၣ်မဲာ်ညါကျဲခိၣ်ထီမးန့ၣ် တၢ်ကိးန့ၢ်နပလဲၤဒၣ်ရ့လီၤ. ဆိကမိၣ်တဂ့ၤ, နလဲၤဆံးဆါလၢနီၢ်ကျါမးတဘူၣ်ဘၣ်, တၢ်ကိးပလဲၤလီၤ. နၣ်, တၢ်သိၣ်တၢ်သီတၢ်ဘျၢ အဝဲန့ၣ် ကနၣ်လီၤတံၢ်. အဃိန့ၣ်န့ၣ် နမ့ၢ်လၢယဟံးယမါန့ၣ်န့ၣ် မ့ၢ်နဆိကမိၣ်နသးလီၤသးဘၣ်သ့ဧါ. နမ့ၢ်ဟံးဖၢနမါဘီဒီး နမါတဂၤမ့ၢ်အဘၢနၤ နခ့တလံအပူၤ နတဲအါဒီးတသ့, နကဲလၢဝၤ, နတဲအါဒီးတသ့မ့ၢ်ဧါ. နမါဂၤအဘၢနပိာ်ခွါကဲၤမဲာ်လၢနမဲာ်သးပူၤမ့ၢ်ဧါ. နကထံၣ်နာ်က့ နတဲအါဒီးတန့ၢ် နဘၣ်စံၣ်လီၤလီၤ. သုနၢ်ပၢၢ်ဧါ. နတဲအါသးနမါတန့ၢ်ဘၣ် အမဲရကၤပူၤအံၤ, တမ့ၢ်ယိၤကီၢ်ကီၢ်ပယီၤဘၣ်ဖဲအံၤ, ကီၢ်ထံကီၢ်ကိးဘ့ၣ်ဒဲးလီၤ. နမါမ့ၢ်အဘၢနၤ နသီၣ်ဘူးဧါ, နသီၣ်တဘူးဘၣ်. အဃိန့ၣ် no, နၤန့ၣ်နကဲဝဲနစံၣ်လီၤဟီ, ဒ်သိးလၢနတၢ်ကီတၢ်ခဲတအိၣ်လၢထီဘိန့ၣ် နစံၣ်လီၤဝဲဟီက့ၤတ့ၢ်လီၤ. နကွၢ်ဒီးနာ်က့နမၤတသ့ဘၣ်. နမါမ့ၢ်မၤလီၤသးလၢ ဒီးပိာ်ခွါလံပူၤနာ်က့ နလဲၤတဲအါတသ့ဘၣ်. အနဆိကမိၣ်အီၤ, တၢ်လၢတၢ်အံၤန့ၣ် အမဲရကၤ, ယတလိာ်ကွဲနသုဘၣ်. အဃိန့ၣ် ပှၤတနီၤနီၤအိၣ်လၢကီၢ်ကၠီၣ်တဲၣ်, အိၣ်လၢကီၢ်ပယီၤ အတသ့ၣ်ညါဝဲဘၣ် ထံကီၢ်ဝံတၢ်သိၣ်တၢ်သီဒ်လဲၣ်. ဟဲဃီၤ, သုကသ့ၣ်ညါဘၣ်. နအီသံး, နဟဲက့ၤညၣ်လိာ်နဖိနမါလၢဟံၣ်ပူၤတန့ၢ်ဘၣ်. နမ့ၢ်ညၣ်လိာ်ဘီဃီန့ၣ် တၢ်ခိၣ်ခိၣ်ကိးနၤလၢပလဲၤလီၤ. နနဲဝဲဝဲတုၤဘီဃီန့ၣ် နၤန့ၣ်နဆဲးဘိၣ်ဆူၣ်လၢထီပူၤန့ၣ်, တဲအါတဂ့ၤ, ပိာ်မုၣ်တၢ်ခွဲးတၢ်ယာ်, နဲနကဲဝဲတၢ်ခွဲးတၢ်ယာ်တအိၣ်ဘၣ်. နအိၣ်လၢကီၢ်ပယီၤယိၤကီၢ်ဒီး နထိနတီၢ်ဒုးသ့, တ့ဝဲတကဲးနမှဲ, မ့ၢ်အမဲရကၤပူၤဒီး လ့တက့ၤတန့ၢ်ဘၣ်သွါလီၤ. သုမ့ၢ်တသ့ၣ်ညါန့ၣ် ဟဲမၤကွၢ်, ဘၣ်မနုၤဃိလၢသုမ့ၢ်ဟံးယမါလဲၣ်. သုတသ့ၣ်ညါဘၣ်, ပိာ်ခွါန့ၣ်လ့တက့ၤအတၢ်ခွဲးတၢ်ယာ်တအိၣ်နီတမံၤဘၣ်. အမဲရကၤဝံၤ, သုနၢ်ပၢၢ်ဧါ. သုဘၣ်သ့ၣ်ညါစံမုၢ်စံကါသ့ၣ်မး, ပှၤတနီၤတသ့ၣ်ညါစံမုၢ်စံကါအါတိတဲအံၤ, အသးပှၢ်ဒ်တဟံးအမါနီတဘျီလၢၤဘၣ်. သုတဆိကမိၣ်တၢ်ဂ့ၢ်ကီဧါ. ဝံၤန့ၣ်န့ၣ် နဝၤလဲၤအဘၢနၤဒီးပိာ်မုၣ်လၢကါပူၤ, မ့ၢ်ဧါ, အမါလဲၤထံၣ်လၢကါပူၤမ့ၢ်ဧါ, ထံၣ်ဝဲကဲမ့ၢ်အမါန့ၣ် ဒဲအါခိၣ်ဒံး, အဝဲန့ၣ်မါန့ၣ် နတဲအါနမါတသ့ဘၣ်. တၢ်အဃိန့ၣ်န့ၣ် နမါမ့ၢ်အဲၣ်ဘၢနၤဒီးပိာ်ခွါန့ၣ်လဲၤထံၣ်, နကဲလၢအဝၤန့ၣ် အဒိ, နကဲလၢအဝၤန့ၣ်လဲၤထံၣ်, နမါအဲၣ်ဘၢနၤဒီးပိာ်ခွါန့ၣ်, နလဲၤတဲဘိကပှၤ, နကဲပိာ်ခွါန့ၣ်လဲၤတဲဘိတဘူၣ်ဘၣ်. သုနၢ်ပၢၢ်ဧါ. အဃိန့ၣ် ဆိကမိၣ်ထံအီၤ, အဝဲမးန့ၣ် သုကသ့ၣ်ညါတၢ်မ့ၢ်တၢ်တီ, အအံၤ, ဒုၣ်ဒါလဲၣ်မးန့ၣ်, နမါအဲၣ်ဘၢနၤနလီၤဖးလံ, မ့ၢ်ဧါ, နလီၤဖးလံဘီဒုန့ၣ်, အဝဲန့ၣ်န့ၣ်, နမါမ့ၢ်မၢနဘၣ်လီၤနဖိအပျဲၢ်နဘၣ်လီၤလီၤ, နမါမ့ၢ်မၢနဘၣ်လီၤနဖိ passport နဘၣ်လီၤလီၤ, အဝဲန့ၣ်နခံတလဲခဲလၢာ်လီၤ. အဃိန့ၣ်န့ၣ် နသုတသ့ၣ်ညါတၢ်ပၢသုမ့ၢ်ယဟံးယမါန့ၣ်လိၤ, မ့ၢ်သုခိၣ်ဒိၣ်မးတဂၤဧါ. သုတသ့ၣ်ညါတၢ်သိၣ်တၢ်သီဘၣ်. အဒိယမ့ၢ်န့ၢ်ဖဲယမါန့ၣ်, ယမါမ့ၢ်အဲၣ်ဘၢယၤန့ၣ် ယက့ၤကိးကွၢ်ဒီးယကွၢ်ဒီးယမၤတဘၣ်သ့ၣ်ဘၣ်မ့ၢ်ဧါ. ယဘၣ်စံၣ်လီၤဝဲလၢဟံၣ်ပူၤလီၤ. သုတသ့ၣ်ညါတၢ်သိၣ်တၢ်သီဘၣ်. ဟဲလၢအံၤ, သုမ့ၢ်ဟဲ, နသုမ့ၢ်လၢ ယဟံးယမါန့ၣ် ဟဲဃီၤ, ဟဲဃီၤလၢအမဲရကၤပူၤအံၤ, နမါအဲၣ်ဘၢနၤနထံၣ်ကဲမဲာ် နတဲအါတန့ၢ်ဘၣ်. နကဲလၢဝၤနဘၣ်စံၣ်လီၤလီၤ. နဝၤအဲၣ်ဘၢနၤ, နမါအဲၣ်ဘၢနၤလံ နဘၣ်စံၣ်လီၤလီၤ နတဲအါတန့ၢ်ဘၣ်. သုသ့ၣ်ညါ, တၢ်သိၣ်တၢ်သီထဲန့ၣ်ယါ. သုမ့ၢ်တသ့ၣ်ညါန့ၣ်, no two way လီၤနကွၢ်, no good လီၤ ကလီၤဝါတဲဝဲဒၣ်. တၢ်ဆၢကတီၢ်န့ၣ် ပိာ်မုၣ်တၢ်ခွဲးတၢ်ယာ်, တမ့ၢ်ပိာ်ခွါတၢ်ခွဲးတၢ်ယာ်ဘၣ်. ပိာ်ခွါန့ၣ်တၢ်ခွဲးတၢ်ယာ်တအိၣ်နီတမံၤဘၣ်. အိၣ်အါလၢပိာ်မုၣ်လီၤ. အဃိန့ၣ်ဟံးသုမါတဂ့ၤ. သုနၢ်ပၢၢ်ဧါ. သုမ့ၢ်ဟံးသုမါဟံးလၢယိၤကီၢ်န့ၣ်, ဟံးလၢကီၢ်ပယီၤန့ၣ်, ကိးညါဒံး. အဃိန့ၣ်, တမ့ၢ်ဘၣ်တၢ်လိာ်ကွဲဘၣ်. သုမ့ၢ်လၢယဟံးယမါလဲၤလိာ်, ယမါမ့ၢ်အဲၣ်ဘၢယၤဒီးပိာ်ခွါတဂၤန့ၣ် ယလဲၤတဲဘိကပူၤဧါ. ယလဲၤတဲဘိတဘူၣ်ဘၣ်. ယဟဲက့ၤထံလံပူၤဘၣ်ဆၣ်နာ်က့န့ၣ်, ယဘၣ်စံၣ်လီၤလီၤ. ယတဲအါတၢ်တန့ၢ်ဘၣ်. ယမ့ၢ်တဲအါယၤန့ၣ်, ယမ့ၢ်တဲအါတၢ်န့ၣ် ပလဲၤကဖီၣ်ယၤလီၤ. ပလဲၤကက့ၤပျဲယၤလၢဆိပူၤန့ၣ်, သုသ့ၣ်ညါ, တၢ်သိၣ်တၢ်သီနီတံၢ်တၢ အဃိန့ၣ်, ပှၤမ့ၢ်ယဟံးဒီးသးလၢဆကဲမူမ့ၢ်ဧါ, အဒိယကလဲၤဟံးအဲၣ်ဒီးသးဆကဲမူ, ဆကဲမူမ့ၢ်အဲၣ်ဘၢယၤန့ၣ် ယမၤကသ့ဧါ, ယမၤတသ့မနုၤမးတသ့ဘၣ်, ယဘၣ်စံၣ်လီၤလီၤ. သုနၢ်ပၢၢ်ဧါ, အဝဲန့ၣ်, ပှၤနမါမၤဆါနသးလံ, နမၤမနုၤမးတသ့ဘၣ်, စံၣ်လီၤနဂ့ၤတ့လီၤ, OK, နဟံးက့ၤ, န social, green card, ခးနီၣ်ဂံၢ် ဘၣ်ခးနီၣ်ဂံၢ်န့ၣ်, အဝဲ, မ့ၢ်ဟ့ၣ်လီၤနၤတၢ်ကမံၤဝံၤန့ၣ် နစံၣ်လီၤလီၤ, နဘၣ်စံၣ်လီၤလီၤ. အန့ၣ်နၢ်ပၢၢ်ဧါ, no, တၢ်သိၣ်တၢ်သီ, အဒိယမ့ၢ်ဟံးဒီးသးလၢဆကဲမူသဲပှ့ၤန့ၣ်, ဆကဲမူမ့ၢ်အဲၣ်ဘၢယၤန့ၣ်, ယလဲၤတဲအါဆကဲမူ ယမါဆကဲမူကန့ၢ်ဧါ, ယတဲအါတန့ၢ်ဘၣ်. အဃိန့ၣ် ယဘၣ်ကွၢ်ဒီးယၤန့ၣ်လီၤ, ယဘၣ်စံၣ်လီၤလီၤ. အဂ့ၤကတၢၢ်နထံၣ်လီၤန့ၣ် ဂ့ၤကတၢၢ်နတၢ်ကမၣ်တအိၣ်ဘၣ်. သုသ့ၣ်ညါ, အန့ၣ်တၢ်သိၣ်တၢ်သီ နဝါအဲၣ်ဘၢနၤ, နလဲၤထံၣ်, နဒဲနခိၣ်ဘၣ်ဒဲပျၢ်ဒံး, နဟဲဆိၣ်ယၤဒ်န့ၣ်လီၤ, နဆိၣ်မတၤကလဲၣ်. အဃိန့ၣ် ဆိကမိၣ်အီၤ, အဃိန့ၣ် ဒီပုၢ်ဝဲၢ်သ့ၣ်, ပှၤလၢအတနၢ်ပၢၢ်တၢ်ဘၣ်န့ၣ်ဧါ, sorry လီၤ. ပှၤမ့ၢ်နၢ်ပၢၢ်တၢ်ဒ်, တလိၣ်လၢတိတဲာ်ဘၣ်ဟံးအမါဘၣ်မ့ၢ်ဧါ. တိတဲာ်သ့ၣ်ညါဝဲတၢ်သိၣ်တၢ်သီမး, စဲးကဲအဒိ, စဲးကဲမူဒံးယၤ, အသးမ့ၢ်တီမ့ၢ်လိၤလီၤဒုး, အဝဲမ့ၢ်ဝဲဒၣ်တၢ်အဲၣ်တၢ်ကွံမိၢ်လၢဟံၣ်ဖိဃီဖိအပူၤဒုး, တၢ်လီၤဖးတကဲထီၣ်ဘၣ်, သုနၢ်ပၢၢ်ဧါ. အဃိန့ၣ် ယတဲဖဲအဒိလီၤနီၤ. ယတဲဖဲအဒိလီၤ တမ့ၢ်တၢ်နီၢ်ကီၢ်ဘၣ်, ယတဲသုအဒိ, ယသိၣ်လိနဲၣ်လိပၠးသုအဒိလီၤ. သုမ့ၢ်တနာ်သုမၤကွၢ်, ထံကီၢ်ဝဲန့ၣ်, ပိာ်မုၣ်န့ၣ် အတၢ်ခွဲးတၢ်ယာ်အါကတၢၢ်လီၤ. ပိာ်ခွါန့ၣ်လ့တက့ၢ်တအိၣ်ဘၣ်. ခဲန့ၣ်အိၣ်လၢအိၣ်လၢဟိမၢန့ၣ် နပှ့ၤဂၤလံလဲၣ်, အိၣ်လၢဆိပူၤနပှ့ၤဂၤလံလဲၣ်. အဃိန့ၣ် နဘၣ်အိၣ်မူဒီးနမါမ့ၢ်ဘၣ်လီၤ, နအိၣ်မူဒီးနမါမ့ၢ်တဘၣ်ဘၣ်ဒ်လၢဆိပူၤန့ၣ် ဝဲန့ၣ်, နကျဲနကစၢ်လီၤ. အဃိန့ၣ်ဒီပုၢ်ဝဲၢ်သ့ၣ်, တညီဘၣ်. တၢ်ဖဲ နလဲၤဆံးဆါလၢကျဲကပၤမးန့ၣ် တၢ်ကိးန့ၢ်လၢပလဲၤဒံး, ဖဲနဟံၣ်ကပၤလီၤဒံး, ပှၤမ့ၢ်ထံၣ်ကပၤကိးပလဲၤလီၤ. ခဲန့ၣ်ညါ, နၢ်ပၢၢ်ဧါ. ပှၤလၢတနၢ်ပၢၢ်န့ၣ် တတဲန့ၣ်, တဟံးအမါနီတဘျီလၢၤဘၣ်, အသးပှၢ်လံ. ဒီးနအိၣ်မူဆူၣ်နမါမ့ၢ်ဘၣ်ဒုး, အဝဲန့ၣ်ဒုး နတၢ်ကမၣ်အိၣ်ဘၣ်လဲၣ်မး, နအိၣ်မူတဘၣ်ဘၣ်ဒုးနဘျး. ဒီးနမါလၢက့ဒီးအဒိနီၤ, နအိၣ်မူဆူၣ်နမါ, နအိၣ်မူဆူၣ်လၢနမါဘၣ်လံမ့ၢ်ဧါ. နကဲလၢဝၤတဂၤန့ၣ် နအိၣ်မူလၢအဂ့ၤလံ, နမါအိၣ်မူမ့ၢ်တဂ့ၤဘၣ်န့ၣ်ဧါ. အဝဲမ့ၢ်ဘၣ်သးဟံးပိာ်ခွါလၢအသီန့ၣ်ဧါ, နကဲလၢအဝၤန့ၣ် တဲအါတၢ်တဂ့ၤဝဲန့ၣ် စံၣ်လီၤ. အန့ၣ်စ့ကတၢၢ်လီၤဝဲန့ၣ်, နတၢ်ခွဲးတၢ်ယာ်တအိၣ်ဘၣ်. No, ယတဲသု, သုမ့ၢ်တနာ်ဘၣ်သုမၤကွၢ်, သုကသ့ၣ်ညါအဆံးအဆၢ, အမဲရကၤတၢ်သိၣ်တၢ်သီ ယသ့ၣ်ညါထဲန့ၣ်ဧါ. နဟိဧါ, နထိတီတန့ၢ်ဘၣ်, နမၤဒုးမၤဆါတန့ၢ်ဘၣ်, နထိအုၣ်လါဒီးတန့ၢ်ဘၣ်, နမ့ၢ်ထိအုၣ်လါဒီး အဝဲမ့ၢ်လဲၤလၢတဆါအံၤဒီး, ဒီးကထၢၣ်မ့ၢ်စၢ်အံၤန့ၣ်, အဝဲနမါမ့ၢ်တဲဖျါလၢအဝၤထိန့ၣ် နန့ၣ်လီၤလၢတၢ်ပူၤလံ. အဃိန့ၣ်န့ၣ်, မၤကွၢ်နီၤ, ဟဲဒ်ခဲတပျုာ်ဘၣ်, ဟဲဒ်ခဲအီၣ်မ့ၤ, ဟဲဒ်ခဲသ့ၣ်ညါလီၤအသး, သုမ့ၢ်လၢယဟံးယမါလဲၤလိာ်မဲာ် သုခိၣ်နူာ်မၤတၢ်ဂၤဒံးဧါ. ယမ့ၢ်အဲၣ်ဒိးစကဲမူနာ်က့န့ၣ် တမ့ၢ်သုတၢ်ဂ့ၤ, ယကစၢ်တၢ်ဂ့ၤ, မ့ၢ်ဧါ အဒိလီၤ. ယမ့ၢ်န့ၢ်ယမါတစကဲမူန့ၣ်, တဘၣ်ဃးဒီး ပှၤနီတဂၤတၢ်ဂ့ၤဘၣ်, ယၤဒီးစကဲမူတၢ်ဂ့ၤလီၤ. သုကလဲၤတဲအါမတၤ သုတဲအါသုတၢ်ကမၣ်လီၤန့ၣ်, မ့ၢ်ဧါ, သုတကျၢၤ, မ့ၢ်ပျုၤ, ပှၤတဲဝဲဒၣ် သုတသ့ၣ်ညါဘၣ်, သုတနၢ်ပၢၢ်ဘၣ်, ယၤယသ့ၣ်ညါ, အဃိန့ၣ်သုမ့ၢ်ဟံးယမါလဲၤလိာ်လီၤမ့ၢ်ဧါ, သုမ့ၢ်တလဲၤခီဖျိဘၣ်တၢ်ဂ့ၢ်ကီဘၣ်န့ၣ် သီၣ်နၢ်စူၤကီၢ်တဂ့ၤ. မ့ၢ်ဧါ, နအဲၣ်ဘၢနမါဒီး နမါမ့ၢ်ကိးပလဲၤတၢ်ကမၣ်, နမါမ့ၢ်အဲၣ်ဘၢနၤဒီး နလဲၤကိးပလဲၤကဲထီၣ်တၢ်ကမၣ်, နမါမ့ၢ်တဲနၤလၢ နမါမ့ၢ်တဲနၤလၢပလဲၤနၤန့ၣ် နဘျးအီၤတဆိပူၤလံ, နလဲၤကိးပလဲၤမ့ၢ်ဧါ. ယကဲလၢဝၤတဂၤ, ယမါအဲၣ်ဘၢယၤ ယလဲၤတဲဒီးပလဲၤ, နမါမ့ၢ်ကတဲဆၢက့ၤ နမ့ၢ်တဲပျဲက့ၤပလဲၤယၤ နလၢဆိပူၤန့ၣ်, နမါန့ၣ်တအိၣ်လၢထီပူၤဘၣ်, လၢနဟီနအိၣ်ဂ့ၤထီပူၤ, အဃိန့ၣ် တိၢ်နီၣ်ဃာ်လၢခံ, တၢ်ကတိၤန့ၣ် တဲပျးသုလၢခံကတၢၢ်လီၤ. သုတဘၣ်မၢယဟံးယမါဘၣ်, သုယအိၣ်ကါန့ၣ်သး တၢ်ကိၢ်တၢ်ဂီၤတၢ်ကီတၢ်ခဲတအိၣ်ဒီးယၤနီတမံၤ, တၢ်လၢအမဲရကၤပူၤန့ၣ်မၤတဂ့ၤ ဒီပုၢ်ဝဲၢ်သ့ၣ်, တညီဃၣ်ဃ့ဘၣ်. သုမ့ၢ်လၢယဟံးယမါလဲၤလိာ်ပံ, သုမ့ၢ်အဲၣ်ဒိးသ့ၣ်ညါတၢ်သိၣ်တၢ်သီန့ၣ် လဲၤလၢပလဲၤန့ၣ် မ့ၢ်ပလဲၤစ့ပျးသုန့ၣ်, ပလဲၤန့ၣ် တမၤတၢ်ဘၣ်မ့ၢ်မၤဖၢန့ၣ်, သုမွဲလဲၤလီၤတံၢ်တၢ်ဟီ, နၢ်ဟူဧါ. လၢတသုသ့ၣ်ညါန့ၣ် သုဘျးဘၣ်စၢၤလံ. တမ့ၢ်လၢယအဲၣ်စကဲမူနကီၢ်ဘၣ်, ယဟံးအဒိ, ယတဲန့ၢ်အဒိဒီးစကဲမူတၢ်လီၤ, ယဒ့မုၣ်စကဲမူတၢ်လီၤဒၣ်န့ၣ်, သုမ့ၢ်တနၢ်ပၢၢ်ဘၣ်န့ၣ် ခီမၤကွၢ်, မၤကွၢ်အီၤ, မ့ၢ်ဧါ. နမါတဂၤလဲၤအဲၣ်ဘၢနၤတပိာ်ခွါ နကဲလၢအဝၤန့ၣ် လဲၤတဲအါတၢ်တန့ၢ်ဘၣ်. နအဲၣ်ဘၢနမါ, နမါလဲၤဒဲနကီၢ်ခံ နသီၣ်တဘူၣ်ဘၣ်. နမါဒဲနၤခံ နထိဆၢက့ၤနမါတဘူၣ်ဘၣ်. နဘၣ်အိၣ်ခိးဒိလီၤန့ၣ်, ပှၤလၢအတသ့ၣ်ညါဝဲဒၣ် အမဲရကၤအထံရူၢ်ကီၢ်သဲးန့ၣ် စါကွၢ်တထံၣ်, မတၤကမၤပျးသုကဘူၣ်ဂၤဒီး နမၤကွၢ်တဒံး, မ့ၢ်သုဒ်အံၤ သုမ့ၢ်ပဟံးပမါလဲၤလိာ်, တၢ်လၢသုကဘၣ်နၢ်ပၢၢ်တၢ်သိၣ်တၢ်သီသုတနၢ်ပၢၢ်, အဒိယတဲဖဲအဒိလီၤ, စဲးကဲမူလံအမ့ၢ်ဘၣ်ထွဲန့ၣ်, အဝဲတၢ်တီတၢ်လိၤ, ဒီးယတၢ်တီတၢ်လိၤမ့ၢ်အိၣ်န့ၣ် okay, နတၢ်ကမၣ်တအိၣ်နီတထံၣ်ဘၣ်. နမ့ၢ်အီၤ, အဒိ, စဲးကဲမူလံဧါ, မ့ၢ်အဲၣ်သးအနီၢ်ကီၢ်မ့ၢ်တီမ့ၢ်လိၤန့ၣ်, တၢ်ကမၣ်တဂၤမးတအိၣ်ဘၣ်. အဃိန့ၣ်, နဘၣ်သ့ၣ်ညါတၢ်ဘျုး, အဒိလီၤ ယတဲပျးသုအဒိလီၤ. တမ့ၢ်, နသ့ၣ်ညါတၢ်ဘျုးသဲစးဘၣ်န့ၣ် မၤကြီတဂ့ၤနီၤ. နဆိကမိၣ်ယၤ ယပျုၢ်ယပျုၢ်နာ်က့န့ၣ် ယခိၣ်နူာ်တအီပီဘၣ်. သုတဲလၢယပျုၢ်န့ၣ်, ယတူၢ်လိာ်သုကဲ, ယမ့ၢ်တဲလၢသုပျုၢ်န့ၣ် သုတူၢ်လိာ်တကဲဘၣ်. အဃိန့ၣ်, ဒီပုၢ်ဝဲၢ်သ့ၣ်, ယအဲၣ်ဒိးရှင်းပြသု, တၢ်ဂ့ၢ်တၢ်ကျိၤမ့ၢ်တဟါညါဒ်န့ၣ်ဘၣ်. တနီၤနီၤန့ၣ်, ဒိးတဲဂၤတၢ်သးဖးပှၢ်လံ တဲဝဲဒၣ် ပဟံးအမါနီတဘျီလၢၤ. အနီၢ်ကီၢ်ကီၢ်ပှၤတသ့ၣ်ညါတၢ်သိၣ်တၢ်သီဧါ. နမ့ၢ်ဟံးဖၢနမါသၢပျုၢ်ဘၣ်, နမါဂၤမ့ၢ်အဲၣ်ဘၢနၤလၢဟံၣ်ပူၤဘၣ် နက့ၤထံချၢၣ်, နကဲလၢအဝဲနက့ၤထံချၢၣ်ဘၣ် နမၤတသ့နီတမံၤ, နလဲၤတဲအါတန့ၢ်ဘၣ်. လၢနပၢ်ကိးက့ၤနၤတလဲၤဟီ နတၢ်ကမၣ်အါထီၣ် သုနၢ်ပၢၢ်ဧါ. Okay, သုမ့ၢ်နၢ်ပၢၢ်ဒုး ယရှင်းပြသုထဲန့ၣ်ဒုး သုဘၣ်တၢ်ပၢၢ်. မ့ၢ်အမဲရကၤသုဟဲအိၣ်ဒုး, တမ့ၢ်ထဲလၢအမဲရကၤတဘ့ၣ်ဘၣ်နီၤ, ထံကီၢ်ကိးဘ့ၣ်ဒဲးလီၤ. နဟံးဒီးမါန့ၣ်, နဘၣ်အိၣ်မူဒီးနမါမ့ၢ်သ့လီၤ, နဘၣ်အိၣ်မူနဟံၣ်ဖိဃီဖိမ့ၢ်ဘၣ်လီၤ. နအိၣ်မူနဟံၣ်ဖိဃီဖိမ့ၢ်တဘၣ်ဘၣ်ဒီး, နတၢ်န့ၣ်, လဲၤဘၣ်ကၠိလၢဆိပူၤဒီး, တကးဒံးဘၣ်န့ၣ်, နမါမ့ၢ်ဃ့အီၣ်လီၤနဖိအတၢ်စပီၤန့ၣ်ဘၣ်လီၤလီၤ. နတဲအါဒၣ်န့ၣ်လၢတက့ၤတန့ၢ်ဘၣ်. အနီၢ်ဒုးထဲန့ၣ်ညါ, တၢ်ဆၢကတီၢ်န့ၣ် ပိာ်မုၣ်တၢ်ခွဲးတၢ်ယာ်, တမ့ၢ်လၢပိာ်ခွါတၢ်ခွဲးတၢ်ယာ်ဘၣ်. တိၢ်နီၣ်ဃာ်, ဒ်သိးသုကနၢ်ပၢၢ်အါထီၣ် ယကရှင်းပြသုအါထီၣ်န့ၣ်, သုကဘၣ်သ့ၣ်ညါတၢ်ဘျုးသ့ၣ်တဖၣ်လီၤ. နအဲၣ်နမါန့ၣ် နဘၣ်အဲၣ်မုာ်တူၢ်လိာ်, နန့ၢ်နမါန့ၣ် နဘၣ်န့ၢ်မုာ်တူၢ်လိာ်လီၤ. နအဲၣ်ကွ့ၢ်နအဲၣ်ကွ့ၢ်န့ၣ် လ့တက့ၤန့ၣ်တန့ၢ်ဘၣ်. ထံကီၢ်ဝဲန့ၣ်, နမၤဆါနဖိနမါတန့ၢ်ဘၣ်. နမၤအုၣ်လါဒီးနမါတန့ၢ်ဘၣ်. နမၤဆါနဖိနလံၤတသ့ဘၣ်. နတီၢ်နဖိနလံၤတသ့ဘၣ်. နၢ်ပၢၢ်ဧါ, အိၣ်ဒၣ်နဘၣ် နမ့ၢ်ဘၣ်ကလၢၤနကလၢၤနသ့ယဲၢ်, နတီၢ်တသ့ဘၣ်, နထိတသ့ဘၣ်, နမၤထီၣ်နီတမံၤတသ့ဘၣ်. တၢ်လၢနဖိနလံၤန့ၣ် အါတက့ၢ်နဘၣ်တဲတထါခိၣ်လီၤ. နတီၢ်ဒီးဒုး သရၣ်မုၣ်မ့ၢ်ထံၣ်ကျၢၤလၢအဒီးဘီအိၣ်, အစုအခီၣ်မ့ၢ်အုၣ်လါန့ၣ်, နဖိနလံၤမ့ၢ်တဲပှၤပၢၤလၢပလဲၤလၢကၠိန့ၣ်, နနၤန့ၣ်ဒီးနလိၣ်ဘၣ်လၢဆိပူၤဟီမ့ၢ်န့ၣ်, နဖိန့ၣ်ပှၤသံဝဲန့ၣ်တၢ်ခဲလၢာ်လီၤ. အဃိန့ၣ်, ဖိသၣ်တၢ်ခွဲးတၢ်ယာ်န့ၣ် လ့တက့ၤ, နကလၢၤတသ့ဘၣ်. နကတဲဒ်နမၤဒုးမၤလီၤတသ့ဘၣ်. နကလၢၤန့ၣ် သ့တၢ်ခွဲးတၢ်ယာ်, နတီၢ်တသ့ဘၣ်. နတီၢ်ဒီးဝဲလံာ်ခီတသ့ဘၣ်, နတီၢ်ဒီးအဝဲ တံၤကူလၢ်ဝၤကူလၢ်လ့တက့ၤတန့ၢ်ဘၣ်. အဝဲသ့ၣ်န့ၣ် တၢ်ဂ့ၢ်ကီအိၣ်တမံၤလၢ အဝဲသ့ၣ်န့ၣ် နမ့ၢ်တီၢ်ဘၣ်ဖဲန့ၣ် မ့ၢ်အုၣ်လါဒီးပဲာ်န့ၣ်, အဝဲန့ၣ် တၢ်ကကိးန့ၢ်နပလဲၤဒီး ပလဲၤန့ၣ်ကလဲၤလၢနအိၣ်လီၤ. အဒိ အဝဲန့ၣ်နဖိလဲၤထီၣ်ကၠိ, သရၣ်မုၣ်မ့ၢ်ထံၣ်ဝဲဒၣ်အဒီးဘီအအုၣ်လါန့ၣ်, အဝဲန့ၣ် သရၣ်မုၣ်ကသံကွၢ်ဝဲဒၣ်အကၠိဖိန့ၣ်လီၤ. ဘၣ်မနုၤအဃိနဘၣ်အုၣ်လါလဲၣ်, ဘၣ်မနုၤအဃိနအဒီးဘီ, နဖဲနညါအိၣ်ဒီးအဒီးဘီလဲၣ်. နဖိမ့ၢ်တဲပျးတၢ်ဂ့ၢ်တၢ်ကျိၤလၢကၠိန့ၣ်, နၤန့ၣ်လဲၤဘၣ်ကၠိလၢထီဘိဟီဝဲန့ၣ်, ရှဲလီၤဝဲန့ၣ်. အဃိန့ၣ် သုတဆိကမိၣ်ယပျုၢ်ဧါ, ဟါ, သုမ့ၢ်ဟံးယမါန့ၣ်ဟါ, သုတသ့ၣ်ညါတၢ်သိၣ်တၢ်သီန့ၣ် နၢ်ကီတဂ့ၤနီၤ, နၢ်ဟူဧါ, နမၤကွၢ်တထံၣ် နသုတနၢ်ပၢၢ်ဘၣ်. သုတသ့ၣ်ညါဘၣ်. သုမ့ၢ်ယလဲၤလိာ်, သုမ့ၢ်ယဟံးယမါလဲၤလိာ်, သုမ့ၢ်ယဟံးနသ့, ယမါတဂၤ ပှၤပိာ်မုၣ်တဂၤမ့ၢ်အတီအလိၤ, အတီအလိၤဒီးယအိၣ်ဧါ, လီၤတံၢ်လံဧါ, မ့ၢ်လီၤတံၢ်နဟံးပူၤ နဝၤ, နဘၣ်ပျံၤလၢအခီၣ်ဆီဂ့ၤနက့အိၣ်ဒံး, အဆီၣ်နက့ဝံၤဒ် ထွဲလီၤ နမၤတဘၣ်နီတမံၤဘၣ်, နကျဲကတၢၢ်ဝဲတၢ်ပူၤတကၠိ အဃိန့ၣ် သုမ့ၢ်တသ့ၣ်ညါဘၣ်န့ၣ် ဟးတဲဟးဂီၤဒီးယၤတဂ့ၤ, နဟါ, သုတကျဲဘျုးဘၣ်, သုသ့ၣ်ညါသုဖီဒီးဖိ, သုအိၣ်ဒီး Facebook, သုတဲလၢပန့ၣ် free လၢသုဂီၢ်လီၤ, လၢမါဒ်တ free ဘၣ်ယီၤ, တဲနၤ, အဃိန့ၣ် သုမ့ၢ်တသ့ၣ်ညါဘၣ်န့ၣ်ယၤ, ဟဲထံၣ်ဒီးတၢ်ဒီးယၤ ယကစံးတၢ်သုတၢ်ဘျုးသ့ၣ်တဖၣ်န့ၣ်, သုမ့ၢ်ဟဲအိၣ်လၢအမဲရကၤန့ၣ်, သ့ၣ်ညါဘၣ်ဆိ, သ့ၣ်ညါဘၣ်စၢၤတၢ်သိၣ်တၢ်သီလၢ ယိၤကီၢ်တကီၢ်ပူၤယၤန့ၣ်ဝံၤလီၤ. နလဲၤအိၣ်နာ်က့လၢ Australia န့ၣ်, နတီၢ်ဖိတီၢ်မါတသ့ဘၣ်. တမ့ၢ်ထဲဒၣ်အမဲရကၤတဘ့ၣ်ဘၣ်, ထံကီၢ်ကိးဘ့ၣ်ဒဲးလီၤ. အဃိန့ၣ်, နမ့ၢ်တီၢ်ဘၣ်ဒီးနဖိနလံၤတကဲန့ၣ် နၤလၢဆိပူၤန့ၣ်, နတၢ်ကမၣ်န့ၣ်အါထီၣ်ဒီးလိၣ်ဒီး, အဃိန့ၣ် သုမ့ၢ်တဟံးယမါန့ၣ် သုပျုၢ်ဧါ, သုတနၢ်ပၢၢ်တၢ်သိၣ်တၢ်သီဘၣ်. သုမ့ၢ်နၢ်ပၢၢ်တၢ်သိၣ်တၢ်သီန့ၣ် သုတဘၣ်ဟဲဆိၣ်ယၤထုယၤဘၣ်. တၢ်ဖဲ နလဲၤအ့ၣ်ဆါဆါတၢ်ပျီမး နလဲၤအ့ၣ်ဆါဆါတၢ်လၢတၢ်ပျီပူၤတသ့, နမ့ၢ်ဆံဆါလၢတၢ်ပျီတၢ်ကီၢ်ပလဲၣ်, နမ့ၢ်လဲၤအ့ၣ်ဆါလၢကျဲကပၤတၢ်ကီၢ်ပလဲၣ်, အဝဲနတၢ်ကမၣ်န့ၣ် ဂ့ၤလၢ တၢ်ဖဲ ဟိမလဲၣ်တဂၤ အဒိ, ဟိမလဲၣ်တဂၤ အလီၢ်ခံလၢကျဲကပၤ, အဝဲလဲၤကိးနၤလၢပလဲၣ်, အကတဲနၤ အဝဲတဲနၤလၢလဲၤဖီဆူၣ်အီၤ, အဃိန့ၣ် နဘၣ်ပလီၢ်သးသ့, အန့ၣ်ကဲထီၣ်က့ၤနတၢ်ကမၣ်ခဲလၢာ်လီၤ. အဒိ ဟိမလဲၣ်တဂၤဘၣ်ဒိဘၣ်ထံး နလဲၤဘီစူၤအီၤ, နလဲၤမၤစူၤအီၤ, အဝဲမ့ၢ်ကိးဖျိးလၢပလဲၣ်န့ၣ်ဧါ, နၤန့ၣ်လၢတကးဘီပူၤန့ၣ်ဧါ. သုသ့ၣ်ညါ, တၢ်သိၣ်တၢ်သီန့ၣ်ဖးဃဲၤညါ, မၤတဂ့ၤ. အဃိန့ၣ် ယကတဲသးသုပှဲၤလီၤ. သု ယဆူမဲာ်ညါကစဲးအါထီၣ်ပၠးသုဒံး, တပတီၢ်ပူၤတပတီၢ် တပတီၢ်ပူၤတပတီၢ်. အဃိန့ၣ် သုတဘၣ်ဆိကမိၣ်ဒံးဘၣ်ဟံးယမါတဂ့ၤ. ပိာ်မုၣ်န့ၣ် မ့ၢ်အဲၣ်ပှၤမ့ၢ်တီမ့ၢ်လိၤန့ၣ်, တနီၤန့ၣ်ပာ်ဆဲးပၠးဒီးဟဲဒ်ခဲအိၣ်ဒံး, ဟဲဒ်ခဲန့ၣ် လဲၤတသ့က့ၤသ့ဘၣ်. နလဲၤပလဲၤမ့ၢ်နၢ်ဟူန့ၣ် နၤလၢထီပူၤန့ၣ်, နလဲၤတဲဟဲဒ်ခဲ, နလဲၤတဲဟဲဒ်ခဲကတန့ၢ်ဘၣ်. နၢ်ဟူဧါ, တန့ၢ်နီတစဲးဘၣ်. နလဲၤတဲလၢ ဟဲဒ်ခဲန့ၣ် အမါလုၢ်အမါဒီးမူဝဲန့ၣ် လဲၤတဲလၢပလဲၤမဲာ်ညါတဂ့ၤ. နမ့ၢ်တဲပၠးဘၣ်န့ၣ် ပလဲၤဖီၣ်က့ၤလၢနၤ. သုပာ်ဆဲးတၢ်တဂ့ၤ, တဲသုအမဲရကၤဘုအံၤ တၢ်ခွဲးတၢ်ယာ်အိၣ်ကိးဂၤဒဲးလီၤ. နာ်က့န့ၣ် နစုနခီၣ်န့ၣ် တုၤလီၤလၢ နဟံၣ်ဖိဃီဖိအကျါတသ့ဘၣ်. နစုနခီၣ်န့ၣ် တဘၣ်တုၤလီၤလၢပှၤအါဂၤအိၣ်ဘၣ်. နစုနခီၣ်မ့ၢ်တုၤလီၤဆိန့ၣ် နၤန့ၣ်လဲၤလီၤစၢၤလၢထီပူၤန့ၣ်. အဃိန့ၣ် ယရှဲပဒၣ်သု, သုမ့ၢ်နၢ်ပၢၢ်ဒုးဂ့ၤမး, သုမ့ၢ်တနၢ်ပၢၢ်ဘၣ်ဟီဒီး ဆါကွၢ်တထံၣ်, မ့ၢ်ဧါ. အဃိန့ၣ် ယတဲပၠးသုတၢ်သိၣ်တၢ်သီတၢ်ဘျၢလၢသုကသ့ၣ်ညါဘၣ်အဂီၢ်လီၤ. သုမ့ၢ်ယဟံးယမါန့ၣ်လိၤ, လၢတၢ်ဘျၢသဲစးသုတသ့ၣ်ညါဘၣ်. No, အဃိန့ၣ် ယတဟံးယမါဘၣ်. ယၤန့ၣ်ယအိၣ်ဖှိၣ်သးခွါပှၤလီၤ. ယၤန့ၣ် ယသ့ၣ်ညါထံကီၢ်ဝဲအတၢ်သိၣ်တၢ်သီလီၤ. နၢ်ပၢၢ်ဧါ. အဃိန့ၣ် ယအဲၣ်ဒိးရှဲပၠးမ့ၢ်တဟါပှဲၤလီၤ. ဆူမဲာ်ညါန့ၣ် ကရှဲအါထီၣ်န့ၢ်သုတပတီၢ်ဝံၤတပတီၢ်. Okay, တၢ်ဘျုးဒိၣ်မး, အိၣ်ဆူၣ်အိၣ်ချ့, မၤန့ၢ်အီၤကဲပူဒုၣ်ပဒါကိးဂၤဒဲး.